တဲကဒီးသီတဘျီနီၤ. ဒီပုၢ်ဒီဝဲၢ် ပအိၣ်လၢထံတၢ်စွ့ ပအဲၣ်မၤတၢ်ပသးသ့ၣ်တဖၣ်ဧၢ, ပအိၣ်တၢ်လီၢ်ဂၤပူၤဂၤပူၤလီၤ. ဝံၤဒီးပအဲၣ်မၤတၢ်ပသးန့ၣ်က့ၤ တဒ်သိးဘၣ်, တၢ်လီၢ်တဒ်သိးဘၣ်. ကအိၣ်လၢသုးက့တၢနီၢ်ခံနီၢ်သၢနီၢ်လွံၢ်နီၢ်ယဲၢ်နီၢ်ဃုနီၢ်နွံနီၢ် ဝံၤဒီး ပမူဒါစ့ၢ်ကီးတဒ်သိးဘၣ်, ကအိၣ်လၢဒုးယၤတနီၤ လၢသုးကသံၣ်တနီၤ ဝဲၤကျိၤဂၤဘိဂၤဘိနီၤ. တၢ်ယအဲၣ်ဒိးတဲပအိၣ်ဖဲလဲၣ်ဘိဂ့ၤ ဖဲလဲၣ်တဘိဂ့ၤ ဖဲလဲၣ်တလီၢ်ဂ့ၤ ဖဲလဲၣ်တလီၢ်ဂ့ၤန့ၣ် ပကဃုထံၣ်ဆဲးကျိးလိာ်ပသး, ပကထံၣ်လိာ်အိၣ်သကိး ကသ့အဂီၢ် ပကဘၣ်မၤဒ်လဲၣ်, ခါဆူမဲာ်ညါပကဘၣ်ဖံးတၢ်မၤတၢ်ဒ်လဲၣ်. ပပာ်တ့ၢ်ကွံာ်ပဒ့ဖီၣ်လီၤ ပှၤလၢပအဲၣ်သ့ၣ်တဖၣ်ဒီးပဟဲမၤတၢ်ပသးလံ. တနီၤနီၤန့ၣ် ဟဲကအိၣ် 2 နံၣ် 3 နံၣ် 4 နံၣ် 5 နံၣ် အနံၣ်လၢအဆံ ယဲစ့ၢ်ကီး အယဲထီၣ်တၢ်ပသးအံၤ အိၣ်လၢနံၣ်ဆံဃၣ်ဃၣ်လံနီၤ. ယအဲၣ်ဒိးတဲန့ၣ် ပှၤလၢအိၣ်တ့ၢ်လၢပလီၢ်ခံသ့ၣ်တဖၣ် မုၢ်လၢ်ပှၤလံ, ဆၢထံၣ်ပှၤလံ, သံကွၢ်ပှၤလံ, ဝဲစ့ၢ်ကီးပဟဲတူၢ်ဆါပသးအံၤန့ၣ် မ့ၢ်ဒၣ်လၢ ပကက့ၤဟံးန့ၢ်က့ၤပလီၢ်ပကျဲအဂီၢ်လီၤ. ယၤအံၤထံၣ်နၢ်ပၢၢ်ဒံးနီၤ, ပအိၣ်မူပကဲကုၢ်တမုာ်ဘၣ်အဃိန့ၣ် ပစံးမ့ၢ်ဒ်လဲၣ်လၢန့ၣ်န့ၣ် တၢ်ဒုးတၢ်ယၤတအိၣ်ဘၣ်မ့ၢ် ဘၣ်ဆၣ်နာ်က့ ဘၣ်အိၣ်မူကဲကုၢ်တမုာ်ဘၣ်. ပဒုးတၢ်ဒီးပသံန့ၣ် ဂ့ၤဒိၣ်န့ၣ် ပအိၣ်မူပကဲကုၢ်ဒံး. ပတၢ်တူၢ်ဆါသးမ့ၢ်တအိၣ်စ့ၢ်ကီး တၢ်မၤနၢၤတအိၣ်. အဃိန့ၣ် ပဟဲတူၢ်ဆါသးလံ ပတၢ်မၤနၢၤဒုးကဘၣ်အိၣ်လီၤ. ယၤအံၤထံၣ်နၤဒ်န့ၣ် ပမ့ၢ်ပှၤဟီၣ်ခိၣ်ဖိလီၤ. ပမ့ၢ်ပာ်လီၤပဖီတဲာ်တတဲာ်န့ၣ် ပမ့ၢ်မၤန့ၣ် ကဘၣ်ကဲထီၣ်လီၤ. ဝံၤဒီး ပလီၢ်ပကျဲစ့ၢ်ကီး ပပာ်တ့ၢ်သ့ၣ်ညါအီၤထီဘိတသ့ဘၣ်. ပကဘၣ်က့ၤကွၢ်က့ၤ ကွဲသူၣ်ကွဲပျီ ဟံးန့ၢ်က့ၤ ပပှၤကလုာ်တၢ်သဘျ့တၢ်သူၣ်ထဲသိး ယဲယထံၣ်နၢ်ပၢၢ်ဒ်န့ၣ် ယၤစ့ၢ်ကီး ယအိၣ်ဒီးယတၢ်မုၢ်လၢ်ကွၢ်စိဒ်န့ၣ်အဃိဒီး ယဟဲတၢ်ပၢၢ်ဆၢလီၤ. နာ်က့န့ၣ် ပခီၣ်ခါန့ၣ် ပခါထီၣ်တဘျီဃီ ပကတုၤဆူဟံၣ်ဖီခိၣ်လၢတသ့ဘၣ်. ဃီသီန့ၣ် ပကဘၣ်ခါတပတီၢ်တပတီၢ်. အဃိန့ၣ် ပခါတ့ၢ်လံတဘျုးပတီၢ်လံ, အိၣ်တ့ၢ်က့ၤလၢပကတုၤက့ၤလၢဟံၣ်ဖီခိၣ်အဂီၢ်န့ၣ် ပကဘၣ်မၤသကိး တဂၤတသ့ဘၣ်, အါဂၤမ့ၢ် အါဂၤမ့ၢ်မၤသကိးန့ၣ် တၢ်ခဲလၢာ်ကဲထီၣ်လီၤ. ယၤအံၤထံၣ်သ့ၣ်ညါဒ်န့ၣ်အဃိန့ၣ် ယအဲၣ်ဒိးဒုးသ့ၣ်နီၣ်က့ၤပဝဲ ဖိတၢ်စုကဝဲၤ ဒီပုၢ်ဝဲၢ်လၢပအိၣ်လၢန့ၣ်နီၤ, ပမၤတၢ်ပၢၢ်ဆၢကိးဒ်နီၢ်ဂၤဒဲး သုမ့ၢ်ထံၣ် တၢ်စံးတၢ်ကတိၤအံၤန့ၣ် ဃုသ့ၣ်ညါလီၤက့ၤပသးဒီး လၢသုခိၣ်နူာ်ပူၤန့ၣ် ဖၢနုာ်ဃာ်လၢ ပကဘၣ်ဃုသ့ၣ်ညါထံၣ်လိာ်ပသး, ပာ်ဖှိၣ်ထီၣ်ပသး, တဲသကိးတၢ် ရဲၣ်ကျဲၤဖံးမၤ လၢ ပကန့ၢ်က့ၤပလီၢ်ပကျဲ, ပဒီပုၢ်ဒီဝဲၢ်အိၣ်လၢတၢ်ပၢၢ်ဆၢလၢအံၤတဖၣ်န့ၣ် အဝဲသ့ၣ်အလီၢ်ကျဲပကစံးဒ်လဲၣ်န့ၣ် အလီၤဃာ်အလီၢ်ကျဲလံ ဝဲပလီၢ်ပကျဲတအိၣ်လၢၤဘၣ်နီၤ. အဃိန့ၣ် ယအဲၣ်ဒိးစံးလၢခံကတၢၢ် မ်သုဘၣ်ဆိၣ်ဂ့ၤကိးဒ်နီၢ်ဂၤဒဲး နၢ်ဒုၣ်နၢ်ဒါလီၤ.